ပှၤအါဂၤဆိကမိၣ်ဝဲလၢ ပှၤလၢအနာ်ကစၢ်ယွၤသ့ၣ်တဖၣ်န့ၣ် ဟးနးမူသူတၢ်လီၤ. အဝဲသ့ၣ်တဲဝဲလၢ အဝဲသ့ၣ်နာ်ထဲတၢ်လၢအဝဲသ့ၣ်ထံၣ်ဝဲသ့လီၤ. ညီနုၢ်န့ၣ် အဝဲသ့ၣ်ထံၣ်ဘၣ်ပှၤဟီၣ်ခိၣ်ဖိထံၣ်ဘၣ်ဒီးတၢ်ကီတၢ်ခဲ, မ့မ့ၢ်ကစၢ်ယွၤန့ၣ် အဝဲသ့ၣ်တထံၣ်ဘၣ်. အဃိအဝဲသ့ၣ်သံကွၢ်ဝဲလၢ ကစၢ်ယွၤန့ၣ်မ့ၢ်အအိၣ်နီၢ်ကီၢ်က့ၤဧါ. ဘၣ်မနုၤဃိပှၤလၢအမၤတၢ်ဂ့ၤတဖၣ် ထံၣ်ဘၣ်ဒီးတၢ်ကီတၢ်ခဲလဲၣ်. မ့မ့ၢ်ပှၤလၢအနာ်ကစၢ်ယွၤခီမး, မ့ၢ်ပှၤလၢအနာ်တၢ်ညီတလၢဧါ. ဧ့ၤဘြံၤအဆၢဒိၣ် 11 အဆၢဖိ 1 န့ၣ်တဲဝဲလၢ တၢ်နာ်န့ၣ် မ့ၢ်ဝဲတၢ်အုၣ်အသးလၢ တၢ်လၢနတထံၣ်ဘၣ်တဖၣ်န့ၣ် အိၣ်ဝဲနီၢ်ကီၢ်. တၢ်အုၣ်သးလၢကစၢ်ယွၤအိၣ်ဝဲန့ၣ် မ့ၢ်ဝဲတၢ်လၢအအိၣ်လၢပခိၣ်ပဃၢၤဝးဝး. တနီၤဒုးပထံၣ်သ့, တနီၤဒုးပထံၣ်တသ့ဘၣ်. အဒိ, မုၢ်နံၤဟ့ၣ်လီၤတၢ်ကိၢ်သဟီၣ်လၢဟီၣ်ခိၣ်, ဒ်သိးမုၢ်အတၢ်ကိၢ်တမၤဘၣ်ဒိပှၤတဂ့ၤအဂီၢ် တၢ်မနုၤဒီသဒၢပှၤလဲၣ်. ပဟီၣ်ခိၣ်အံၤအိၣ်ဒီးအိၣ်စိလၢအမ့ၢ်ကလံၤကဘျၣ်, လၢအဒီသဒၢဃာ်ပဟီၣ်ခိၣ်, ဒ်သိးမုၢ်အတၢ်ကိၢ်တမၤဘၣ်ဒိပှၤတဂ့ၤအဂီၢ်. မုၢ်အတၢ်ကိၢ်သဟီၣ်မ့ၢ်ဆူၣ်ထီၣ်န့ၣ်, အိၣ်စိလၢအမ့ၢ်ကလံၤကဘျၣ်န့ၣ် အဒီသဒၢတၢ်အါထီၣ်စ့ၢ်ကီး. ဖဲပထံၣ်ဘၣ်လၢဟီၣ်ခိၣ်လၢဘၣ်တၢ်တ့လီၤအီၤ, ဒီးတၢ်အိၣ်လၢအပူၤသ့ၣ်တဖၣ်အခါ, ပကဆိကမိၣ်ဘၣ်လၢ ပှၤလၢတ့လီၤတၢ်တဂၤအံၤန့ၣ် ကဘၣ်မ့ၢ်ပှၤလၢအဖးဖျဲးတဂၤညါ. ဧ့ၤဘြံၤအဆၢဒိၣ် 3 အဆၢဖိ 4 န့ၣ်တဲဝဲလၢ ဟံၣ်ကိးဖျၢၣ်ဒဲးန့ၣ် ပှၤလၢအတ့ထီၣ်အီၤအိၣ်ဝဲလီၤ. ဘၣ်ဆၣ်ပှၤလၢအတ့တၢ်ခဲလၢာ်တဂၤန့ၣ် မ့ၢ်ဝဲကစၢ်ယွၤ. တၢ်သူၣ်ထီၣ်တခါဂ့ၤတခါဂ့ၤန့ၣ် ပှၤသူၣ်ထီၣ်တၢ်ကစၢ်န့ၣ်အိၣ်လီၤ. အဃိဟီၣ်ခိၣ်နာ်က့ၤ ပှၤတ့လီၤအီၤကဘၣ်အိၣ်တဂၤဂၤဒၣ်ခီ. ပမ့ၢ်တူၢ်လိာ်လၢတၢ်ဘၣ်တ့ကစၢ်အိၣ်ဒၣ်လဲာ်, ပကဆိကမိၣ်ဘၣ်ဒံးလၢ ဘၣ်မနုၤအဃိပှၤဟီၣ်ခိၣ်ဖိတူၢ်ဘၣ်တၢ်နးတၢ်ဖှီၣ်လဲၣ်. နမ့ၢ်ထံၣ်ဟံၣ်ဟးဂီၤတဖျၢၣ်န့ၣ်, နကတဲလၢပှၤသူၣ်ထီၣ်အီၤတအိၣ်ဘၣ်အဃိဧါ. မ့တမ့ၢ်နကဆိကမိၣ်လၢတၢ်ဂ့ၢ်အိၣ်တမံၤမံၤအဃိ အအိၣ်လီၤပှီၢ်ကါန့ၣ်ဧါ. ခီဖျိလၢပထံၣ်ဘၣ်တၢ်နးတၢ်ဖှီၣ်အဃိ, ပကတဲလၢကစၢ်ယွၤတအိၣ်ဘၣ်န့ၣ် မ့ၢ်အဘၣ်ဧါ. ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤလၢ နကဃုသ့ၣ်ညါနတၢ်သံကွၢ်တဖၣ်အတၢ်စံးဆၢ.